လံာ်မိၤၡ့အခီၣ်ထံးတဘ့ၣ် အဆၢဒိၣ် 12. ဒီးယွၤစံးဘၣ်စီၤအၤဘြၣ်, ဟးထီၣ်န့ၢ်လၢနထံနကီၢ်, ဒီးလၢနဘူးနတံၢ်အအိၣ်, ဒီးလၢနပၢ်အဟံၣ် ဆူကီၢ်တဘ့ၣ်လၢယကဒုးနဲၣ်နၤတက့ၢ်. ဒီးယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးယကဆိၣ်ဂ့ၤနၤ, ဒီးယကပာ်ဒိၣ်နမံၤ, ဒီးနကကဲထီၣ်တၢ်ဆိၣ်ဂ့ၤလီၤ. ဒီးပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ဒီးပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤလီၤ. ဒီးပှၤဟီၣ်ခိၣ်ဖိအဒူၣ်ခဲလၢာ်ကဘၣ်တၢ်ဆိၣ်ဂ့ၤလၢနပူၤလီၤ. ဒီးစီၤအၤဘြၣ်ဟးထီၣ်ဝဲ ဒ်ယွၤမၤလိာ်အီၤအသိးန့ၣ်, ဒီးစီၤလိာ်လဲၤဝဲဒီးအီၤလီၤ. ဒီးလၢစီၤအၤဘြၣ်ဟးထီၣ်ဝဲလၢဟၤရၣ်အပူၤန့ၣ် အသးပှၢ်တ့ၢ် 75 နံၣ်လီၤ. ဒီးစီၤအၤဘြၣ်ဟံးန့ၢ်အမါနီၢ်စၤရဲ, ဒီးအဖိဒိၣ်စီၤလိာ်, ဒီးကယဲၢ်တၢ်ဖိတၢ်လံၤလၢအမၤန့ၢ်ဝဲ, ဒီးပှၤအသးလၢအန့ၢ်ဘၣ်ဝဲလၢဟၤရၣ်အပူၤ, ဒီးဟးထီၣ်ဝဲဒ်သိးအကလဲၤဆူကီၢ်ကနၤဧၣ်, ဒီးဟဲနုာ်လၢကီၢ်ကနၤဧၣ်အပူၤလီၤ. ဒီးစီၤအၤဘြၣ်ခီဂာ်တၢ်လၢကီၢ်န့ၣ်အပူၤ ပၢၢ်လၢၡက့ၣ်အလီၢ် ဖဲမိၤရံယၤအသ့ၣ်ထိးဖးန့ၣ်လီၤ. အကတီၢ်ဖဲန့ၣ် ပှၤကနၤဧၣ်ဖိအိၣ်ဝဲလၢကီၢ်ပူၤန့ၣ်လီၤ. ဒီးယွၤလီၣ်ဖျါထီၣ်အသးလၢစီၤအၤဘြၣ်ဒီးစံးဝဲဒၣ်, ယကဟ့ၣ်လီၤကီၢ်တဘ့ၣ်အံၤလၢနချံနသၣ်လီၤ. ဒီးမၤထီၣ်တၢ်လုၢ်အလီၢ်လၢယွၤလၢအလီၣ်ဖျါထီၣ်အသးလၢအီၤအဂီၢ်ဖဲန့ၣ်လီၤ. ဒီးဟးဝဲဖဲန့ၣ် ဆူကစၢၢ်ကလိတဖျၢၣ် အိၣ်လၢဝ့ၢ်ဘ့ၤသ့လးအမုၢ်ထီၣ်တခီ, ဒီးတူၢ်အဒဲအိၣ်ဒီးဝ့ၢ်ဘ့ၤသ့လးလၢမုၢ်နုာ်တခီ, ဒီးဝ့ၢ်ဂဲၤလၢမုၢ်ထီၣ်တခီလီၤ. ဒီးမၤတၢ်လုၢ်အလီၢ်ဖဲန့ၣ်လၢယွၤအဂီၢ်, ဒီးကိးထီၣ်ယွၤအမံၤလီၤ. ဒီးစီၤအၤဘြၣ်ဟးထီၣ်ဝဲ, ဒီးလဲၤတၢ်, ဒီးဟးဝဲဆူကလံၤထံးတခီလီၤ. ဒီးတၢ်သၣ်ဝံၤလီၤဒိအိၣ်ဝဲလၢကီၢ်ပူၤန့ၣ်, ဒီးစီၤအၤဘြၣ်လဲၤလီၤဆူအဲၤကူပတူး ဒ်သိးအကအိၣ်တမှံၤဖဲန့ၣ်လီၤ. အဂ့ၢ်ဒ်အံၤ, တၢ်သၣ်ဝံၤလီၤဒိန့ၣ် အိၣ်နးမးလၢကီၢ်ပူၤန့ၣ်လီၤ. ဒီးတၢ်မၤအသးဘူးထီၣ်လၢအကလဲၤနုာ်လၢအဲၤကူပတူးဒီး စံးဘၣ်အမါနီၢ်စၤရဲ, ကွၢ်ကွၢ်, ယသ့ၣ်ညါလၢပှၤကွၢ်နၤတမံၤ, နမ့ၢ်ပိာ်မုၣ်အဃံအလၤလီၤ. ဒီးတၢ်ကမၤအသးဖဲပှၤအဲၤကူပတူးဖိထံၣ်ဘၣ်နၤ, ဒီးကစံးဝဲ, အဝဲတဂၤအံၤမ့ၢ်အမါလီၤ, ဒီးကမၤသံယၤလီၤ. မ့မ့ၢ်ကဒုးမူဒံးနၤလီၤ. စံးလၢ်လၢနမ့ၢ်ယဒီပုၢ်ဝဲၢ်မုၣ်, ဒ်သိးတၢ်ကမၤဂ့ၤယၤလၢနဃိတက့ၢ်. ဒီးယသးကမူဒံးလၢနဃိလီၤ. ဒီးတၢ်မၤအသးဖဲစီၤအၤဘြၣ်ဟဲနုာ်လၢအဲၤကူပတူးအပူၤဒီး, ပှၤအဲၤကူပတူးဖိထံၣ်ဘၣ်ပိာ်မုၣ်န့ၣ်လၢအဃံအလၤဒိၣ်မးလီၤ. ဒီးဖၤရိၤအပဒိၣ်ဖးဒိၣ်တဖၣ်ထံၣ်ဘၣ်အီၤ, ဒီးစံးထီၣ်ပတြၢၤအီၤလၢဖၤရိၤအမဲာ်ညါ, ဒီးတၢ်ဆှၢန့ၢ်ပိာ်မုၣ်ဆူဖၤရိၤအဟံၣ်ပူၤလီၤ. ဒီးမၤဂ့ၤစီၤအၤဘြၣ်လၢအဃိ, ဒီးအိၣ်ဒီးသိ, ဒီးဂီၤဖံး, ဒီးကသ့ၣ်ယီၤအဖါ, ဒီးကုၢ်ပိာ်ခွါ, ဒီးကုၢ်ပိာ်မုၣ်, ဒီးကသ့ၣ်ယီၤမိၢ်, ဒီးကီၤလၤအူးသ့ၣ်တဖၣ်လီၤ. ဒီးယွၤတီၢ်ဖၤရိၤဒီးပှၤဟံၣ်ဖိလၢတီၤတၢ်ဖးဒိၣ်တဖၣ်လၢစီၤအၤဘြၣ်အမါနီၢ်စၤရဲအဃိလီၤ. ဒီးဖၤရိၤကိးန့ၢ်စီၤအၤဘြၣ်, ဒီးစံးဝဲဒၣ်, နမၤယၤလၢမနုၤတမံၤလဲၣ်. အဝဲတဂၤမ့ၢ်နမါန့ၣ်, နတဒုးနဲၣ်ဘၣ်ယၤမ့ၢ်အဘၣ်မနုၤလဲၣ်. အဝဲအံၤမ့ၢ်ယဒီပုၢ်ဝဲၢ်မုၣ်န့ၣ်, နစံးဘၣ်မနုၤလဲၣ်. ယကဟံးန့ၢ်ဘၣ်ဖုးအီၤလၢယမါလီၤ. ဒီးခဲကနံၣ်အံၤ, ကွၢ်ကွၢ်, ဟံးန့ၢ်နမါ, ဒီးဟးထီၣ်တက့ၢ်. ဒီးဖၤရိၤမၤလိအခ့အပှၤလၢအဂ့ၢ်အကျိၤ, ဒီးမၢအဟးထီၣ်ဒီးအမါ, ဒီးကယဲၢ်တၢ်လၢအအိၣ်ဒီးအီၤခဲလၢာ်လီၤ.